ကဲ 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 နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, ယကဒုးကွၢ်ဆိသုတၢ်ဂီၤတစဲးဖိနီၤ, ပှၤခံဂၤအံၤဒ်အံၤ အဂ့ၢ်ကျိၤမၤသးဒ်လဲၣ်နီၤ, တနံၤညါအံၤ page တခါကိးဝဲဒၣ်မံၤလၢ Nati in Myanmar နီၤ, post လီၤဝဲဒၣ်တၢ်ကွဲးတခါဖဲအပူၤကွံာ် 56 ပနံးနီၤ, 1 နၣ်ရံၣ်ဃၣ်ဃၣ်န့ၣ်လီၤ. ယဆိကမိၣ်သးလၢပ တံၤသကိးနီၤ ဒီပုၢ်ဒီဝဲၢ်နီၤ လၢအပိာ်ခွါသ့ၣ်တဖၣ်နီၤ, လီၤဆီဒၣ်တၢ်လၢအပိာ်ခွါသ့ၣ်တဖၣ် ထံၣ်ထီၣ်တၢ်ဂီၤတခါ ယကဒုးကွၢ်ဆိသုတစဲးဖိနီၤ. ယဆိကမိၣ်သးထံၣ်ထီၣ်ဆိတၢ်ခံဂၤအဂီၤဘျီဒုး တယာ်ဝဲဒၣ်ဒုးကဘၣ် ကယီကယီမ့ၢ်ဘျီတနီၤနီၤဒုး ဆိကမိၣ်သးဒုးကဘၣ်သးသ့ၣ်ညါဝဲဒၣ်နၤ, မ့ၢ်မၤသးဒ်လဲၣ်ဃီလဲၣ် ဒီးနီၢ်ဒ့မုၣ်ဃံလၤလီၤအဲၣ်ခံဂၤအံၤနီၤ, အဝဲန့ၣ်ဒုး မ့ၢ်အကဲပယီၤသွံၣ်ထံလီၤတံၢ်လီၤဆဲးဧါ, တလီၤတံၢ်လီၤဆဲးဘၣ်ဃီဒီး ယတဲတဘၣ်ဘၣ်နီၤ, ဘၣ်ဆၣ်နာ်က့ၤဒီးန့ၣ်ဒီး ပှၤသ့ၣ်ညါအီၤလၢကဲဝဲဒၣ် ပှၤမံၤဟူနီၤ လၢကီၢ်ပယီၤအပူၤန့ၣ်လီၤ. ကဲ အဝဲ Nati in Myanmar န့ၣ် ကွဲးလီၤဝဲဒၣ်တၢ်ကွဲးတခါ ခိၣ်တီဖီခိၣ်န့ၣ် တဲဝဲဒၣ်လၢ รัฐบาลทหารเมียนมาตั้งข้อหาเซ็กซี่สตาร์ชื่อดัง ตินสาวินจอ และนางมวยซาน တဲဝဲဒၣ်လၢပယီၤအသုးတဖုအံၤန့ၣ်နီၤ, ပယီၤသုးပဒိၣ်တဖုအံၤန့ၣ်ဒီး အဝဲဒၣ်ဟ့ၣ်ဝဲဒၣ် sexy star အပိာ်မုၣ်ခံဂၤအံၤန့ၣ် အတၢ်ကမၣ်နီၤ, တိခိၣ်တဂၤန့ၣ် ตินสาวินจอ နီၤ, ခံဂၤတဂၤန့ၣ် นางมวยซาน ခံဂၤအံၤန့ၣ် ပယီၤသုးပဒိၣ်တဖုန့ၣ် ဟ့ၣ်အသုဝဲခံဂၤန့ၣ် အတၢ်ကမၣ်န့ၣ်လီၤ. ကဲ အတၢ်ကမၣ်န့ၣ် မ့ၢ်မနုၤအကမၣ်လဲၣ်နီၤ, ပကလဲၤကွၢ် ကွဲးဝဲဒၣ်ဒ်အံၤ လၢယိၤကျိာ်တဲဝဲ ช่องทีวีของรัฐบาลทหารเมียนมารายงานว่า ได้มีการตั้งข้อหานางแบบเซ็กซี่ชื่อดัง ตินสาวินจอ และนางมวยซาน နီၤ, ပယီၤအ TV နီၤ, လၢအကဲဝဲဒၣ်ပယီၤပဒိၣ်အ TV န့ၣ် ရၤလီၤပာ်ဖျါထီၣ်ဝဲဒၣ်လၢဟ့ၣ်ဝဲဒၣ် sexy star ပိာ်မုၣ်ခံဂၤအံၤန့ၣ် နီၤ, အတၢ်ကမၣ်ဒ်အမ့ၢ်ဝဲဒၣ် ตินสาวินจอ ဒီး นางมวยซาน ခံဂၤအံၤ အတၢ်ကမၣ်န့ၣ် မ့ၢ်ဝဲဒၣ်ဒ်အံၤ ယိၤတဲဝဲ กรณีเผยแพร่รูปและวิดีโอแบบยั่วยวนบนโลกออนไลน์ တဲဝဲဒၣ်လၢအတၢ်ကမၣ်န့ၣ် ဘၣ်ဒီးအဃုဝဲဒၣ်လဲၤလူၤ အတၢ်ကမၣ်န့ၣ် အဃုဝဲတဘၣ်ဘၣ်နီၤ, ကတၢၢ်ကတၢၢ်န့ၣ် လဲၤန့ၢ်က့ၤဝဲဒၣ်ကကးအံၤနီၤ, တၢ်ကမၣ်တခါမ့ၢ်လၢယိၤကီၢ်ဒီးပှၤဃၣ်ပှၤခိၣ်ပှၤပ့ၣ်ဖးတၢ်ခိၣ် ထးခိၣ်ဝံၤ နထုးက့ၤ ထုးလိာ်ထီၣ်က့ၤမးတန့ၢ်လၢၤဘၣ်နီၤ, ဟ့ၣ်ဝဲဒၣ်အတၢ်ကမၣ်န့ၣ် တဲဝဲဒၣ်တၢ်ခံဂၤအံၤန့ၣ် နီၤ, ตินสาวินจอ တဂၤဒီး นางมวยซาน တဂၤအံၤန့ၣ် နီၤ, ဟ့ၣ်ဝဲဒၣ်တၢ်ကမၣ်လၢတၢ်ခံဂၤန့ၣ် တဲဝဲဒၣ်ဒိလီၤဝဲဒၣ် video လၢ sexy ဒီးပာ်ဖျါထီၣ်ဝဲဒၣ်လၢ online အပူၤ ဝံၤဘျီန့ၣ် တကးဒံးဘၣ်နီၤ, ထၢဝဲဒၣ်အကျိၣ်စ့ ဒ်သိးဒီးပှၤကနုာ်လီၤကွၢ်အီၤအဂီၢ် နီၤ, လၢနကဘၣ်လီၤကျိၣ်စ့အဂီၢ် နကနုာ်လီၤကွၢ်သ့န့ၣ် အဝဲရၤလီၤဝဲဒၣ်လၢ website တခါကိးဝဲဒၣ်လၢ OnlyFans နီၤ, ထၢဝဲဒၣ်ဒီးကျိၣ်ထၢဝဲဒၣ်ဒီးစ့န့ၣ်လီၤ. တၢ်လၢ OnlyFans တခါအံၤ အမံၤကၠီၣ်မးလၢယိၤကီၢ်ပူၤ နမ့ၢ်ကိးထီၣ် OnlyFans န့ၣ် ပှၤလၢအဟးဃုကွၢ်တၢ် ကဆူးကတ့တၢ် ဖျါဖျါတဖျါဖျါကကန့ၣ်န့ၣ် အဲၣ်ဝဲဒၣ်ဂ့ၤမး နီၤ, တနီၤနီၤန့ၣ် တူၢ်လၢာ်စ့နီၢ်ကီၢ်လီၤ, တူၢ်လၢာ်စ့လီၤ, ပှၤဃ့ဆံးအါဆံးအါဒ်ယဲအံၤ တမၤလၢာ်စ့ဘၣ် တဲလိၤလီၤ, ဘၣ်ဆၣ်နာ်က့ၤဒီး သ့ၣ်ညါက့ၤနီၤ, ဒိၣ်ခိၣ်ဒိၣ်ဆံးတစဲးဖိ တဲဝဲတၢ်ခံဂၤအံၤန့ၣ် ရၤလီၤဝဲဒၣ်အဂီၤ လၢအတကြၢးတဘၣ်ဘၣ်သ့ၣ်တဖၣ်န့ၣ် online ပူၤ ဝံၤဘျီန့ၣ် ထၢဝဲဒၣ်ကျိၣ်ထၢဝဲဒၣ်စ့, အဃိသတးဒီးန့ၣ် တဲဝဲဒၣ်ခံဂၤအံၤန့ၣ် အတၢ်ကမၣ်န့ၣ်မ့ၢ်ဝဲဒၣ် ယိၤတဲဝဲဒၣ် ผิดกฎหมายมาตรา 33A နီၤ, ကမၣ်ဝဲဒၣ်တၢ်သိၣ်တၢ်သီ 33A တဲဝဲဒၣ်ဒ်န့ၣ် ဘၣ်ထွဲဘၣ်ဃးလိာ်သးဒီး ယိၤတဲဝဲဒၣ်လၢ การสื่อสารบนอิเล็กทรอนิกส์ နီၤ, တၢ်ပကတဲဒ်လဲၣ် ဘၣ်ဃးဒီး electronic အတၢ်ကမၣ်တဲဝဲဒၣ်ဒ်န့ၣ် နီၤ, ဝံၤဘျီန့ၣ် တဲဝဲဒၣ်ဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤ နီၤ, လၢကီၢ်ဂ့ၤကီၢ်ဝါကီၢ်ပယီၤတဘ့ၣ်အံၤန့ၣ် အမံၤလၤသၣ်ကပီၤအဂီၢ်န့ၣ်လီၤ. ဒီးတၢ်တခါအံၤမၤဒ်လဲၣ်နီၤ, ဒီးတၢ်ထံကီၢ်ကိးဘ့ၣ်ဒဲးဒီးအိၣ်ဒီးတၢ်ကါအံၤလီၤ သုဆိကမိၣ်သးနီၤ, အဃိသတးဒီးန့ၣ်ဒီး အါဒီးတၢ် democracy တၢ်ပယီၤဒ်တဘၣ်နၢ်ပၢၢ်နီၤ, တမ့ၢ် democracy ဘၣ်. အဃိသတးဒီးဃုဝဲဒၣ်တၢ်ကမၣ်တဘၣ်ဘၣ်ဒီး ဃုဝဲဒၣ်ကကန့ၣ်န့ၣ် အဃိသတးဒီးန့ၣ် တဲဝဲဒၣ် အဝဲအတၢ်ကမၣ်နီၣ်ဂံၢ် 33A န့ၣ် အဒိတၢ်ခံဂၤအံၤန့ၣ် ဝံသးစူၤ မတၤလဲၣ် သ့စၤဝံကၠီၤ ဒီးနၢ် မတၤလဲၣ် ဝံသးစူၤမုၢ်ကီၢ်န့ၣ် အတၢ်ကမၣ်မ့ၢ်လီၤတံၢ်လီၤဆဲးသၢပျၢၤနီၢ်ကီၢ်န့ၣ် တၢ်ခံဂၤအံၤန့ၣ် ဘၣ်တဘၣ်တဲဝဲ အိၣ်အဝဲ 33A အတၢ်ကမၣ်န့ၣ် ခံဂၤအံၤန့ၣ် ဘၣ်တဘၣ်န့ၣ် ကလီၤလၢဃိာ်ပူၤ ဝံၤဘျီန့ၣ် တကးဒံးဘၣ် ကဘၣ်မၤတၢ်မၤဃၢၤ ဖဲဘၣ်တၢ်ကမၣ်ဆၢကတီၢ်အခါန့ၣ် တစှၤန့ၢ်ဒံး 7 နံၣ် တုၤလၢ 15 နံၣ်ဘၣ်န့ၣ်လီၤ. ပှၤ တၢ်ကမၣ်တခါဒုးဖးန့ၢ်နၤဝဲအံၤနီၤ လီၤပျံၤလီၤဖုးဒိၣ်မးလီၤ. ဒီးတၢ်ပှၤနီၢ်ကစၢ်ဒၣ်ဝဲ ပှၤဘၣ်သးမၤဖျါဒီးမၤဖျါသုနီၤ, နအိၣ်ဒီးနတၢ်ဂ့ၤ နအိၣ်ဒီးနတၢ်ဝါနီၤ, နအိၣ်ဒီးနတၢ်ဖးဒိၣ်, နအိၣ်ဒီး အဝဲ တတဲညီလၢၤဘၣ်နီၤ. အခီပညီန့ၣ်ဒီး နအဲၣ်ဒိးပာ်ဖျါထီၣ်ဒီး ကဲဝဲဒၣ်တၢ်ဘျုးတၢ်ဖှိၣ်လၢပှၤကွၢ်နၤသ့ၣ်တဖၣ်အဂီၢ်က့ၤ, တမ့ၢ်ယတဲကစၢ်ဃီဘၣ်. အဃိသတးဒီးန့ၣ်ဒီး အဝဲန့ၣ်တဲဝဲ အတၢ်ကမၣ်တခါအံၤ ဝံသးစူၤဒိၣ်မးနီၤ, ဘၣ်တဘၣ်န့ၣ် တဲဝဲကလီၤဘၣ်လၢဃိာ်ပူၤ တကးဒံးဘၣ်ကဘၣ်မၤတၢ်ဃၢၤနီၤ, ကလီၤဘၣ်လၢဃိာ်ပူၤန့ၣ် 7 နံၣ်တုၤလၢ 15 နံၣ်ညါန့ၣ်လီၤ. ဒီးတဲဝဲဒၣ်မ့မ့ၢ်လၢ သ့ၣ်စးဝ့ကၠီၤတဂၤအံၤန့ၣ်ဒီး ဘၣ်တၢ်ဖီၣ်အီၤချုးတဘျီလံနီၤ. ဖဲန့ၣ်အဆၢကတီၢ်ခါန့ၣ်ဒီး တဲဝဲဒၣ်ဖဲအဝဲလဲၤဝဲဒၣ် ယိၤဒိၣ်လၢအမုာ်လိာ်သးဒီးပယီၤတဖုန့ၣ် အဖိဖျီသးနီၤ. တၢ်တဘျီန့ၣ် ယတဲပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ်လံ. ဒီးတၢ်ကစီၣ်န့ၣ် ကွဲးဝဲဒၣ်လၢတဲဝဲဖဲအလဲၤဝဲပှၤဖျီသးဟးက့ၤဝံၤန့ၣ် ဘၣ်တၢ်ဖီၣ်အီၤ ဝံၤလီၤန့ၣ် တၢ်ကစီၣ်လီၤမၢ်ပူၤကလာ်နီၤ, မ့ၢ်တၢ်ဖီၣ်အီၤန့ၣ်မ့ၢ် ဝံၤလီၤန့ၣ် ဘၣ်တၢ်ပျၢ်က့ၤအီၤဧါ မ့ၢ်တပျၢ်က့ၤအီၤဘၣ်. ဘၣ်ဆၣ်သနာ်က့ နၢ်တံၢ်အံၤမ့ၢ်မၤကွဲးဝဲဒၣ်ဒ်အံၤ တဲဝဲဒၣ်လၢ သ့ၣ်စးဝ့ကၠီၤတဂၤန့ၣ် ဘၣ်တၢ်ဖီၣ်အီၤတဘျီလံ. မ့မ့ၢ်လၢတဲဝဲဒၣ်လၢဘၣ်တၢ်ဖီၣ်အီၤတဘျီလံန့ၣ် ယဆိကမိၣ်သးလၢ ကဘၣ်တၢ်ပျၢ်ကွံာ်အီၤသ့ၣ်သ့ၣ်နီၤ, ကဘၣ်တၢ်ပျၢ်ကွံာ်အီၤသ့ၣ်သ့ၣ်ဝံၤဘျီန့ၣ် အတၢ်ကမၣ်တခါအံၤ ဟဲပၢၢ်ထီၣ်ကဒီးလၢအသီတခါဒီး အဃိသတးန့ၣ် ယဆိကမိၣ်လၢဘၣ်ဒီးပှၤကဖီၣ်ထးအီၤတဘျီကဒီးန့ၣ်လီၤ. အဝဲန့ၣ်လၢသ့ၣ်စးဝ့ကၠီၤ, မ့မ့ၢ်လၢ နၢ်မွ့စါန့ၣ်နီၤ ခါခါအံၤန့ၣ် ခီဖျိလၢပကတဲတ့ၢ်မးလၢအဝဲ မၤစ့ၢ်ကီးဝဲဒၣ် OnlyFans စ့ၢ်ကီးတဲဝဲဒၣ်, အဃိသတးဒီးန့ၣ်ဒီး ပယီၤပဒိၣ်သ့ၣ်တဖၣ်န့ၣ် တူၢ်ဝဲဒၣ်တန့ၢ်ဘၣ်နီၤ. အဃိသတးဒီးန့ၣ်ဒီး ထုးကွံာ်ဝဲဒၣ်အ passport အဃိသတး တဲဝဲဒၣ် နၢ်မွ့စါန့ၣ် လဲၤဝဲဒၣ်လၢကီၢ်ချၢတန့ၢ်လၢၤဘၣ်န့ၣ်လီၤ. အဝဲန့ၣ် နၢ်တံၢ်အံၤ Myanmar န့ၣ် ဟံးန့ၢ်ဝဲဒၣ်တၢ်ကစီၣ်တခါအံၤလၢ Myanmar Now တဘျီကဒီးန့ၣ်လီၤ. ဒုးကွၢ်တလၢညါဒီပုၢ်ဒီဝဲၢ်ကါအံၤတၢ်လီၤနီၤ, တအိးထီၣ်န့ၢ်ကွၢ်သုဘၣ်. ဘၣ်မတၤလဲၣ် မ့ၢ်အိးထီၣ်န့ၢ်ကွၢ်သုန့ၣ် အဝဲဘၣ်ယိၣ်လၢ YouTube တဟ့ၣ်တၢ်ပျဲဘၣ်. မ့မ့ၢ်လၢတခါဃီန့ၣ် comment နီၤ, comment ယကဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်, အဝဲန့ၣ် နၢ်တံၢ်အံၤ Myanmar post လီၤဝဲဒၣ်တၢ်ဂီၤတနီၤနီၤ, ကွၢ်ဒုးလီၤသူၣ်တကဲးလီၤသးတကဲးဒၣ်ခီနီၤ. အဃိသတးဒီးန့ၣ်နီၤ အဝဲဒၣ်ပနုာ်လီၤကွၢ်လၢအဝဲပှၤလၢအဟဲ comment တၢ်အိၣ်တနီၤက့နၤနီၤ, တၢ်တဂၤတိခိၣ်တဂၤန့ၣ် အမံၤလၢ Lon Woon နီၤ, အဝဲဒၣ်တဲဝဲ သ့ၣ်စးဝ့ကၠီၤတဂၤအံၤန့ၣ် အိၣ်စ့ၢ်ကီး အဝဲ အလိာ်ကွဲ OnlyFans စ့ၢ်ကီးဧါ တဲဝဲဒၣ်. အဃိသတးဒီးပှၤ အဝဲပှၤဒိးနုာ်ဒိးနၢ်တဘျုးဂၤညါနီၤ, ဝံၤဘျီန့ၣ်ဒီး ပှၤစံးဆၢအိၣ်တဂၤတဲဝဲဒၣ် အဝဲလိာ်ကွဲဝဲဒၣ် လၢအဝဲတဂၤတဲဝဲဒၣ် ဟ့ၣ် မ့မ့ၢ်ဒ်န့ၣ်ဒီး နပျးကွၢ်သးလၢအ link ကဲဖိ တဲသးထံၣ်ဘၣ်နီတခီဘၣ်. ဝံၤဘျီန့ၣ်ဒီး တၢ်တဂၤတၢ်တဲဆၢကဒါက့ၤ ယဆၢန့ၢ်နၤလၢ inbox လံဧါ တဲဝဲဒၣ်ဒ်န့ၣ်. ဝံၤဘျီန့ၣ်နီၤ အဝဲဒၣ်ကွဲးဝဲတဘျုးမံၤညါလၢတဂၤအံၤ အမၤမံၤလၢယိၤဒိၣ်ကျိာ် မ့ၢ်ပယီၤကျိာ်လဲၣ်သ့ၣ်ညါဘၣ်နီၤ, ကွဲးဝဲဒၣ် ဒီးတၢ်တဲဝဲနမ့ၢ် online ဒီး အကွၢ်ဝဲဒၣ်မုာ်က့ၤ တဲဝဲဒၣ်တၢ်ကန့ၣ်န့ၣ်, အဃိသတးဒီးန့ၣ်ဒီး တၢ်ကလဲၤကွၢ်ဝဲဒၣ်ဘၣ်လၢာ်က့န့ၣ် အက့တအိၣ်ဘၣ်. အဃိသတးဒီးန့ၣ်ဒီး ကဘၣ်သးကွၢ်ကလီဝဲအဃိဒီး ပဖီၣ်ဝဲဒၣ်သုဘၣ်န့ၣ် တဲဝဲဒၣ်. လၢအဝဲတဂၤတဲဝဲဒၣ်ဒီး နကွၢ်ညၣ်မတၤဒ်လဲၣ်, နသးဟ့တံၤတူာ်ဘီ ဘၣ်ဆၣ်နာ်က့ နအီၣ်တံၤတူာ်ဘီအထံ, နခီပညီမ့ၢ်ဖီဝဲဒၣ်မ့ၢ် နတအီၣ်ညၣ်ဘၣ် ဘၣ်ဆၣ်နာ်က့ နအီၣ်အထံ, အလဲၤသးဒ်န့ၣ်န့ၣ်. ဝံၤဘျီန့ၣ်ဒီး ပကတဲတ့ၢ်မးဒ်လဲၣ်ခီလဲၣ်, လၢအဝဲတဂၤလဲၤ comment ဝဲ တဲဝဲဒၣ်လၢဖီၣ်ကွံာ်လၢယၤအံၤန့ၣ် တဲဝဲဒၣ်ပျၢ်ကွံာ်တၢ်ခံဂၤန့ၣ်, ပှၤကကဲသ့ၣ်အိၣ်က့ၤနီၤ, မၤတဘၣ်လၢၤဘၣ်တၢ်တခါအံၤ. အဃိသတးဒီးအဝဲန့ၣ်မ့ၢ်ဝဲဒၣ် comment နီၤ, လၢပှၤလဲၤ comment ဝဲဒၣ်ဘၣ်ထွဲဘၣ်ဃးလိာ်သးဒီး နီၢ်ဒ့မုၣ်ခံဂၤအံၤ အဂ့ၢ်အကျိၤန့ၣ်လီၤ. အဝဲအံၤဒီးမ့ၢ်ဝဲဒၣ် နၢ်တံၢ် in Myanmar အဝဲဒၣ် post လီၤဝဲ ဘၣ်ဃးလိာ်သးဒီးတၢ်ခံဂၤအဂ့ၢ် မ့မ့ၢ်ယဲဒၣ်လၢ သ့ၣ်စးဝ့ကၠီၤတဂၤဒီး ယသ့ၣ်ညါအီၤဒိၣ်တစဲးဖိ မ့မ့ၢ်လၢ နၢ်မွ့စါတဂၤ ယတသ့ၣ်ညါဘၣ်နၤတဲညီလိၤလိၤ, ဘၣ်ဆၣ်နာ်က့ဖဲ နၢ်တံၢ် in Myanmar post လီၤအဂီၢ်မုၢ်ကီးဒီး ယဆိကမိၣ်သးလၢပှၤလၢအသ့ၣ်ညါအီၤဒီး ကအိၣ်ဒီဒူၣ်ညါမး တဲညီလိၤလိၤ, မ့ၢ်တဲတၢ်ကတိၤလၢာ်လၢာ်ဒီး တၢ်မ့ၢ်ပှၤလၢအမံၤဟူသၣ်ဖျါလီၤ တၢ်ခံဂၤအံၤ. အဃိသတးဒီးန့ၣ် ယဆိကမိၣ်သး ပကဘၣ်ခိးကွၢ်ဒံးနီၤ မ့ၢ် အဝဲဒၣ်တၢ်ကစီၣ်ကဟးထီၣ်တခါခါ ယဆဲးကွၢ်လၢယိၤအတၢ်ကစီၣ်မူခိၣ်က့ တထံၣ်နီတခါဘၣ်. ယထံၣ်ဝဲဒၣ်လၢ Nati in Myanmar အဝဲ post လီၤဝဲဒၣ်လီၤ. ဒီးအဝဲဟံးန့ၢ်ကဒီးဝဲဒၣ်လၢ Myanmar Now တဘျီကဒီးအဃိသတးဒီးန့ၣ်ဒီး ယဟဲတဲပၠးဘၣ်ဂုာ် ဒီပုၢ်ဒီဝဲၢ်သ့ၣ်တဖၣ်ဘၣ်တဘၣ်နီၤ ပှၤတနီၤကအဲၣ်ဒိးသ့ၣ်ညါဝဲဒၣ်က့ၤအကါန့ၣ်မး ပှၤလၢအဲၣ်ဒိးသ့ၣ်ညါဝဲတနီၤဒီး ယတဲပၠးဂုာ်သုလံ ကကါန့ၣ်မးနီၤ. OK, ယဆိကမိၣ်သးလၢတၢ်ဂ့ၢ်ဝဲဒီးတဲထီဒီးထီလီၤ. မၤကတၢၢ်ညီထဲအံၤလီၤ. မ့ၢ်အဲၣ်ဒိးသ့ၣ်ညါဒီးသုကစၢ်လူၤဃုကွၢ်ဖးက့ၤအီၤနီၤ. OK, တၢ်ဘျုးလီၤ.